ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်မးနီၤ. တၢ်ကစီၣ်သၢယုၢ်န့ၣ် တၢ်ကီလၢပယီၤကျိာ်ဒီး ပက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. တၢ်ကစီၣ်ခိၣ်တီတယုၢ်ဒ်န့ၣ်ဝဲဒၣ် BGF ကဆီတလဲအမံၤဆူ KNA ဒီး တထုးဖးအသးလၢကီၢ်စဲၣ်ဖှိၣ်အပူၤဘၣ်န့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်ဒ်န့ၣ်ဝဲဒၣ် ကီၢ်ကၠီၣ်တဲၣ်ဒီးကီၢ်ကၤဘိဒယၤ တၢ်ဒုးလၢအနၣ်ရံၣ်အတီၢ်ပူၤ ကီၢ်ကၠီၣ်တဲၣ်ထံဖိကီၢ်ဖိသံဝဲဒၣ်ဃိးဂၤဒီး ကီၢ်ကၠီၣ်တဲၣ်ကလံၤသုးမုၢ်စ့ၢ်ကီး လဲၤတ့ၢ်လီၤဝဲဒၣ်မ့ၣ်ပိၢ်ဖဲကီၢ်ကၤဘိဒယၤသုးကလၢၤခံဖျၢၣ်အပူၤန့ၣ်လီၤ. ဒီးတၢ်ကစီၣ်သၢယုၢ်တယုၢ်ဒ်န့ၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ထံခံဟီၣ်ကဝီၤပူၤ KTLA ဒီး KNLA သုးတဖၣ် ဃးလိာ်သးအဃိ KNLA သုးဖိတဂၤသံကွံာ်ဝဲဒၣ်န့ၣ်လီၤ. BGF ကဆီတလဲအမံၤဆူ KNA ဒီး တထုးဖးအသးလၢကီၢ်စဲၣ်ဖှိၣ်အပူၤဘၣ်အဂ့ၢ် ကညီကီၢ်စဲၣ်သုးခိးကီၢ်ဆၢ BGF ကဆီတလဲအသုးဆူ ကညီဒီကလုာ်သုးမုၢ်ဒိၣ် KNA အဂီၢ် အၢၣ်လီၤတူၢ်လိာ်သကိးဝဲဒီး တထုးဖးအသးလၢကီၢ်စဲၣ်ဖှိၣ်ပူၤဘၣ်န့ၣ် အၢၣ်လီၤတူၢ်လိာ်ဝဲအဂ့ၢ် ကညီကီၢ်စဲၣ်တၢ်မုာ်တၢ်ခုၣ်ဒီး လီၢ်ကဝီၤတၢ်ဃူတၢ်ဖိးအဂီၢ် တၢ်ထံၣ်လိာ်အိၣ်ဖှိၣ်တဲသကိးအပူၤ ပှၤလၢဟဲထီၣ်တၢ်အိၣ်ဖှိၣ်တဖၣ် အၢၣ်လီၤတူၢ်လိာ်သကိးဝဲဒၣ်န့ၣ်လီၤ. တၢ်ထံၣ်လိာ်အိၣ်ဖှိၣ်အံၤ ဘၣ်တၢ်မၤအီၤဖဲ 2025 နံၣ် လါယူၤလံအသီ 20 ခီတီၢ်တၢ်လီၢ်အပူၤန့ၣ်လီၤ. တၢ်ထံၣ်လိာ်အိၣ်ဖှိၣ်တဘျီအံၤ တၢၣ်ပီၣ်တဲသကိးဝဲ တၢ်ဂ့ၢ်တဖၣ် တၢ BGF ကရၢအံၤမ့ၢ်ဝဲ ကရၢတဖုလၢ ဟဲအိၣ်ထီၣ်လၢ KNU ခီဖျိလၢတၢ်ဘူၣ်တၢ်ဘါအဃိ ကဟ့ၣ်လီၤအသးသမူဒီး ဂၢၤဃာ်ပၢၤဃာ်ဝဲတၢ်ဘူၣ်တၢ်ဘါ, ခံ ကညီကီၢ်စဲၣ်ပူၤ ကညီဒီကလုာ်ဒီး ကလုာ်ဒူၣ်အဂၤတဖၣ် ကဟုကယာ်ကွၢ်ထွဲဝဲ, သၢ အၢၣ်လီၤတူၢ်လိာ်ဝဲလၢ တထုးဖးအသးဒီးကီၢ်စဲၣ်ဖှိၣ်ဘၣ်, လွံၢ် လီၢ်ကဝီၤတၢ်မုာ်တၢ်ခုၣ်ဒီး တၢ်ဂုၤထီၣ်ပသီထီၣ်အဂီၢ် ကမၤဝဲ, ယဲၢ် ကဂုာ်ကျဲးစၢးမၤဝဲ တုၤ Federal Democracy ကီၢ်စဲၣ်ဖှိၣ်တစု, ဃု ဘၣ်ဃးဒီးတၢ်ကဆီတလဲဝဲ BGF အမံၤဆူ KNA အံၤ ကဒုးသ့ၣ်ညါဘၣ်ဘူၣ်ဒါသီခါဖးဒိၣ်တဖၣ်, နွံ ဘၣ်ဃးတၢ်ဆီတလဲဝဲ BGF အမံၤဆူ KNA အံၤ ဘူၣ်ဒါသီခါဖးဒိၣ်တဖၣ် ဟ့ၣ်ထီၣ်ဝဲအတၢ်ထံၣ်ဒီး အတၢ်ပာ်သူၣ်ပာ်သးတဖၣ်ဒီး ဘၣ်တၢ်အိၣ်ဖှိၣ်ဝဲတၢ်ဂ့ၢ်တၢ်ကျိၤတဖၣ်အံၤ ပှၤလၢလဲၤထီၣ်အိၣ်ဖှိၣ်ဝဲတဂၤ ကွဲးဖျါထီၣ်ဝဲဒၣ်န့ၣ်လီၤ. ဘၣ်ဃးဒီးတၢ်အိၣ်ဖှိၣ်တၢ်ဂ့ၢ်နွံဘီအံၤ BGF ခိၣ်နၢ်ဒိၣ်ထီတဖၣ်, ဘူၣ်ဒါသီခါဖးဒိၣ်တဖၣ်, ထံရူၢ်ကီၢ်သဲးပၣ်တံၣ်တဖၣ်, ဒီးလီၢ်ကဝီၤခိၣ်နၢ်တဖၣ် အိၣ်ဖှိၣ်တဲသကိးဝဲဝံၤအလီၢ်ခံ ဘၣ်တၢ်အၢၣ်လီၤအီလီၤတူၢ်လိာ်ဝဲ တၢ်ဂ့ၢ်သၢဘီလၢအမ့ၢ်ဝဲ တၢ အၢၣ်လီၤတူၢ်လိာ်ဝဲလၢ တၢ်ကဆီတလဲဝဲ BGF အမံၤဆူ KNA, ခံ အၢၣ်လီၤတူၢ်လိာ်ဝဲလၢ KNA အံၤ တထုးဖးအသးဒီးကီၢ်စဲၣ်ဖှိၣ်ဘၣ်, သၢ အၢၣ်လီၤတူၢ်လိာ်ဝဲလၢ တၢ်ကမၤတၢ်မုာ်တၢ်ခုၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဖၣ်န့ၣ်လီၤ. ဖဲလါယူၤလံအသီ 20 အနံၤ တၢ်မၤဝဲကညီကီၢ်စဲၣ်တၢ်မုာ်တၢ်ခုၣ်ဒီး လီၢ်ကဝီၤတၢ်ဃူတၢ်ဖိးအဂီၢ် တၢ်ထံၣ်လိာ်အိၣ်ဖှိၣ်တဘျီအံၤ သီခါ 47 ပၢ် ကညီထံရူၢ်ကီၢ်သဲးပၣ်တံၣ်တဖၣ် ခၢၣ်စးခွံဂၤ, BGF ခိၣ်နၢ်ဒီး သုးခိၣ်သုးနၢ်ခဲလၢာ် 18 ဂၤ, လူၤပျဲၢ်ကီၢ်ဆၣ် ပှၤဘၣ်မူဘၣ်ဒါ 79 ဂၤဒီး သဝီတဖၣ်အပူၤ ပှၤဘၣ်မူဘၣ်ဒါ 292 ဂၤ ခဲလၢာ် ပှၤအိၣ်ဝဲဒၣ် 445 ဂၤ ဟဲထီၣ်အိၣ်ဖှိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ဒီးကၤဘိဒယၤတၢ်ဒုးလၢအနၣ်ရံၣ်အတီၢ်ပူၤ ကီၢ်ကၠီၣ်တဲၣ်ထံဖိကီၢ်ဖိသံဝဲဒၣ်ဃိးဂၤဒီး ကီၢ်ကၠီၣ်တဲၣ်ကလံၤသုးမုၢ်ဒိၣ်စ့ၢ်ကီး လဲၤတ့ၢ်လီၤဝဲဒၣ်မ့ၣ်ပိၢ်ဖဲ ကီၢ်ကၤဘိဒယၤသုးကလၢၤခံဖျၢၣ်အပူၤန့ၣ်လီၤ. ဖဲတနံၤအံၤ ဂီၤခီဆၢကတီၢ် ကီၢ်ကၠီၣ်တဲၣ်ဒီး ကီၢ်ကၤဘိဒယၤတၢ်ဒုးကဲထီၣ်ဝဲဒီး လၢအနၣ်ရံၣ်အတီၢ်ပူၤ တၢ်ဒုးဆူၣ်ထီၣ်ဝဲဒီး ကီၢ်ကၠီၣ်တဲၣ်ထံဖိကီၢ်ဖိသံဝဲဒၣ်ဃိးဂၤဒီး ကီၢ်ကၠီၣ်တဲၣ်ကလံၤသုးမုၢ်စ့ၢ်ကီး လဲၤတ့ၢ်လီၤဝဲဒၣ်မ့ၣ်ပိၢ်ဖဲ ကီၢ်ကၤဘိဒယၤသုးကလၢၤခံဖျၢၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်ကၤဘိဒယၤခးလီၤဝဲဒၣ်အမျိာ်သၣ်တဖၣ် လီၤတဲာ်ဝဲဒၣ်ဖဲကီၢ်ကၠီၣ်တဲၣ်တၢ်ဆါဟံၣ်တဖၣ်ဒီး ကမျၢၢ်အိၣ်တၢ်စုတၢ်ကမီၤတဖၣ်အဃိ ကမျၢၢ်သံကွံာ်ဝဲဒၣ် 17 ဂၤဒီး ပၣ်ဃုာ်ဒီးဖိသၣ်ကၠိဖိတဖၣ်ဒီး ကမျၢၢ်ထံဖိကီၢ်ဖိအါဒံအါဂၤ ဘၣ်ဒိဘၣ်ထံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကလံၤသုးမုၢ်စ့ၢ်ကီးသူဝဲ F-16 ကဘီယူၤတဖၣ်ဒီး လဲၤတ့ၢ်လီၤဝဲဒၣ်မ့ၣ်ပိၢ်ဖဲ ကီၢ်ကၤဘိဒယၤသုးကလၢၤခံဖျၢၣ်ဒီး ကီၢ်ကၤဘိဒယၤထုးထီၣ်ပာ်ဖျါဝဲလၢ ကီၢ်ကၠီၣ်တဲၣ်သုးကဘီယူၤတဖၣ်အံၤ ခီၣ်ပတာ်ဝဲကီၢ်ဆၢဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖဲကီၢ်ကၤဘိဒယၤတၢ်ပၢအပူၤန့ၣ်လီၤ. ကတီၢ်ခဲအံၤ ကီၢ်ကၤဘိဒယၤ ဖနၣ်ပ့ၤဝ့ၤ ကီၢ်ကၠီၣ်တဲၣ်မိၢ်သီမိၢ်လါရူစ့ၢ်ကီး ဟ့ၣ်သဆၣ်ထီၣ်ဝဲလၢ ကီၢ်ကၤဘိဒယၤအပူၤ ကီၢ်ကၠီၣ်တဲၣ်ထံဖိကီၢ်ဖိတဖၣ် ကးထီၣ်ကွံာ်ဝဲဒီး ကီၢ်ကၤဘိဒယၤစ့ၢ်ကီး ကိးက့ၤဝဲအမိၢ်သီမိၢ်လါတဖၣ်လၢ အမိၢ်သီမိၢ်လါတဖၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကတီၢ်ခဲအံၤ ကီၢ်ကၠီၣ်တဲၣ်ဒီး ကီၢ်ကၤဘိဒယၤတၢ်ဒုးတၢ်အိၣ်သးအံၤ ဆူၣ်ထီၣ်ဝဲလၢအနၣ်ရံၣ်အတီၢ်ပူၤ ဒီးလၢတၢ်အိၣ်သးတဖၣ်အံၤအဖီခိၣ် ကီၢ်ပယီၤဖိလၢအအိၣ်လၢကီၢ်ကၤဘိဒယၤတဖၣ် ကအိၣ်ဆိးလဲၤက့ၤဝဲလၢတၢ်ပာ်သူၣ်ပာ်သးအပူၤဒီး ဘၣ်ဃးဒီးထံကီၢ်ခံဘ့ၣ်တၢ်ဒုးတၢ်ယၤအံၤ သုတဟ့ၣ်ဂံၢ်ဟ့ၣ်ဘါ ခီဖျိလၢတၢ်ကွဲးတီၣ်ထီၣ်ဆူ social media အပူၤဘၣ်အဂီၢ် NUG ကီၢ်စဲၣ်ဖှိၣ်ခိၣ်တီခိၣ်ကျၢၢ်ရူပှၤကတိၤတၢ်ပၢ အူန့ၣ်ဖိလီၢ်စံးဝဲဒၣ်န့ၣ်လီၤ. ပှၤလၢဂဲၤလိာ်လၢကီၢ်ပယီၤထံဖိကီၢ်ဖိ ဟဲတုၤဖဲကီၢ်ကၠီၣ်တဲၣ်ပူၤ အရ့လၢအမ့ၢ် AAC ကိးယဲၢ်မ့ၢ်စ့ၢ်ကီးစံးဝဲဒၣ်လၢ ကီၢ်ပယီၤဖိလၢအိၣ်ဖဲထံကီၢ်ခံဘ့ၣ်ကီၢ်ဆၢတဖၣ် အိၣ်ဆူၣ်လဲၤက့ၤလၢတၢ်ပာ်သူၣ်ပာ်သးအပူၤအဂ့ၢ် စံးဝဲဒၣ်န့ၣ်လီၤ. ကတီၢ်ခဲအံၤ ကီၢ်ကၠီၣ်တဲၣ်ဒီး ကီၢ်ခဲမုၢ်နံၤယါထံကီၢ်ခံဘ့ၣ် တၢ်အိၣ်သဘံၣ်သဘုၣ်အဃိ ကီၢ်ကၠီၣ်တဲၣ်ထံဖိကီၢ်ဖိလၢ အိၣ်ဆူၣ်ဖဲကီၢ်ဆၢတဖၣ် ကီၢ်ကၠီၣ်တဲၣ်ဒီးသုးမုၢ်ဒိၣ် အသုးလီၢ်သုးကျဲန့ၣ် အဝဲသ့ၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢထံခံဟီၣ်ကဝီၤပူၤ KTLA ဒီး KNLA အသုးတဖၣ်ခးလိာ်အသးဒီး KNLA သုးဖိတဂၤသံကွံာ်ဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ငါးယံၤနံၤသုးကလၢၤအဃၢၤ ကီၢ်သူလ့ၤသုးမုၢ်ဒိၣ် KTLA စကစ သုးတြိၤဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးတဖၣ် ဖဲလါယူၤလံ 19 သီန့ၣ် တၢ်ဒုးကဲထီၣ်ဝဲဒီး KNLA သုးဖိတဂၤ သံကွံာ်ဝဲဒၣ်အဂ့ၢ်သ့ၣ်ညါဘၣ်လၢ KNU သုးက့လွံၢ်အအိၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ တၢ်လီၢ် ပယီၤသုးကီၣ်ကးသုးကလၢၤတဖၣ် KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်တ့ၢ်ဝဲ တဖျၢၣ်ဝံၤတဖျၢၣ်အလီၢ်ခံ ဒ်သိးပယီၤသုးကီၣ်ကးတဖၣ် သုတက့ၤမၤန့ၢ်လၢၤဝဲထံခံကျဲတၢ်လီၢ်အဂီၢ် ပလီၤဃာ်ဝဲတၢ်ဘံၣ်တၢ်ဘၢဖဲ ထံခံကျဲဒီတဘိအဂ့ၢ် KNU သုးက့လွံၢ် ဘျံးဒဝဲၢ်ကီၢ်ရ့ၣ် နၣ်ရံၣ် ပဒိၣ်စွဲၣ်အဲၣ်နၤစံးဝဲဒၣ်န့ၣ်လီၤ. ဖဲတၢ်ပာ်လီၤဃာ်ဝဲတၢ်ဘံၣ်တၢ်ဘၢအဆၢကတီၢ် သုးခိၣ်အဲၣ်ခွံကိးကလးဖိ တီခိၣ်ရိၣ်မဲ KTLA စကစ သုးတြိၤအံၤ ဟဲခးဝဲတၢ်အိၣ်ဝဲဒၣ်ခံဘျီဒီး ဖဲလါယူၤလံ 19 သီ KNLA သုးဖိတဖၣ် မၤစဲမၤပျီကွံာ်ဝဲလီၢ်ကဝီၤတဖၣ်အဆၢကတီၢ် ဘၣ်တူၢ်လိာ်အသးခံခီခံကပၤဒီး တၢ်ဒုးကဲထီၣ်ဝဲအဂ့ၢ် ပဒိၣ်စွဲၣ်အဲၣ်နၤစံးဝဲဒၣ်န့ၣ်လီၤ. KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ်တဖၣ် ဖဲလါအ့ဖြ့ၣ် 19 သီန့ၣ် ထီၣ်ဒုးမၤန့ၢ်ဝဲ ထံထၣ်ပယီၤသုးကီၣ်ကးသုးကလၢၤဒီး လါမ့ၤ 9 သီန့ၣ် ထံခံသုးကလၢၤဒီး လါယူၤ 10 သီန့ၣ် ထီၣ်ဒုးန့ၢ်ဝဲပယီၤသုးကီၣ်ကး ဘီဒံးသုးကလၢၤတဖၣ်န့ၣ်လီၤ. အပူၤကွံာ်ဖဲလါယူၤ 12 သီအနံၤ တၢ်ထီၣ်ဒုး ငါးယံၤနံၤသုးကလၢၤအဆၢကတီၢ် ငါးယံၤနံၤသုးကလၢၤအပူၤ ပယီၤသုးကီၣ်ကးတဖၣ်ဃ့ၢ်ဖျိးကွံာ်အခါ သုးခိၣ်အဲၣ်ခွံ တီခိၣ်ရိၣ်မဲ KTLA စကစ သုးတြိၤအံၤ လဲၤထီၣ်မၤပျီဝဲသုးကလၢၤအဂ့ၢ်သ့ၣ်ညါဘၣ်န့ၣ်လီၤ. ဖဲလါယူၤလံ 15 သီန့ၣ် KTLA စကစ သုးတြိၤအံၤ ထုးထီၣ်ဝဲလံာ်ဟ့ၣ်ပလီၢ်လၢ ကညီပှၤဖီၣ်စုကဝဲၤကရူၢ်ကရၢတဖၣ် တၢ်ခးလိာ်သး ပကဖ သုးတဖၣ် တဝၢ်နုာ်ပၣ်ဃုာ်ဝဲတဂ့ၤအဂ့ၢ် ဟ့ၣ်ပလီၢ်ဝဲအသိး စကစ သုးတြိၤသုးရ့ၣ် 3 သုးရ့ၣ်ခိၣ် 2 စီၤဒါဂ့ၤစ့ၢ်ကီး ဖဲလါယူၤလံ 14 သီန့ၣ် ကွဲးဟ့ၣ်ပလီၢ်ဝဲလၢ social media အပူၤစ့ၢ်ကီးန့ၣ်လီၤ. တနီသရံၣ်ကီၢ်ခိၣ်ဒိၣ်အပူၤ သုးခိၣ်အဲၣ်ခွံကိးကလးဖိ တီခိၣ်ရိၣ်မဲ စကစ သုးတြိၤ သုးခိၣ်ထးဆဲး တီခိၣ်ရိၣ်မဲ ထံဆဲမဲာ်ညါသုးရ့ၣ်ဒီး သုးခိၣ်အဲၣ်ဖိ တီခိၣ်ရိၣ်မဲ ဆၣ်ကပီၤသုးရ့ၣ်တဖၣ် ဟူးဂဲၤဝဲဒၣ်န့ၣ်လီၤ. ထံဆဲမဲာ်ညါသုးရ့ၣ်ဒီး စကစ သုးရ့ၣ်အပူၤ သုးဖိတဖၣ် ဘၣ်ဃးလၢဒုးယၤတကပၤ ပာ်ဖှိၣ်မၤသကိးတၢ်ဒီး KNU KNLA သုးအိၣ်ဝဲအဂ့ၢ် ခံခီခံကပၤ သုးရ့ၣ်ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. မ့မ့ၢ်သုးခိၣ်အဲၣ်ခွံ တီခိၣ်ရိၣ်မဲ စကစ သုးတြိၤအံၤ အဝဲ KNU KNLA တဖၣ် ကဲထီၣ်အသးအိၣ်ဝဲဒၣ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢ တၢ်ပာ်ဖျါဘၣ်ဃးလၢ BGF အတၢ်ဂ့ၢ်တၢ်ကျိၤတခါအံၤန့ၣ် ပသ့ၣ်ညါဝဲဒၣ်လၢ KIC စ့ၢ်ကီးပာ်ဖျါဝဲ ဘၣ်ဃးလၢလံာ်တဘ့ၣ်အံၤန့ၣ် မ့ၢ်ဝဲဒၣ် ပှၤတၢ်ဂီၤစူၤဂီၤခီၣ်နီၤ တၢ်ကွဲးကမၣ်ဝဲဒၣ် တၢ်သ့ၣ်တဖၣ်မ့ၢ်နီၤ. ဒ်သိးဒီးပသ့ၣ်ညါအသိးန့ၣ် သုးခိၣ်တ့ၢ်ဝဲတဲဝဲဒၣ်လၢ ဘၣ်ဃးလၢတၢ်ထုးထီၣ်လံာ်တဘ့ၣ်န့ၣ် အဝဲသ့ၣ်တသ့ၣ်ညါထွဲဝဲတၢ်နီတမံၤဘၣ်. အဝဲသ့ၣ် တတီၣ်ဖျါထီၣ်ဘၣ်တၢ်လၢအသုးသ့ၣ်တဖၣ်အိၣ်နီတမံၤဘၣ်မ့ၢ်နီၤ. လၢတၢ်ခွဲးတၢ်ယာ် ဒီးတဂၤတဂၤဖီခိၣ်ဒီးပှၤတနီၤနီၤဒ်န့ၣ် ဟးကွဲးဝးတၢ်ဖၠါတၢ်ဒ်န့ၣ်အိၣ်စ့ၢ်ကီးန့ၣ်လီၤ.